ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့ဧါ, အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် ပကစးထီၣ်ကဒီးတၢ်ကစီၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ်လါမၢ်ၡး 16 သီ 2022 မ့ၢ်ဝဲဒၣ် Wednesday မုၢ်ပျဲၢ်, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်ဘၣ်ဃးဝဲဒၣ်လၢ ကီၢ်ပယီၤပူၤတၢ်မၤသးသ့ၣ်တဖၣ်, ဒီးလၢအပူၤကွံာ်တယံာ်ဘၣ်န့ၣ် KNU သုးက့ယဲၢ်ဒၣ်ဝဲ KNLA ဒၣ်ဝဲ နုာ်လီၤခးဝဲဒၣ် ခီၣ်ခးဝဲဒၣ်ပယီၤသုးလၢကျဲန့ၣ် မၤန့ၢ်ဝဲဒၣ်တၢ်စုကဝဲၤဒီဒူၣ်ဒီထၢနီၤ, ဖီၣ်န့ၢ်ဝဲဒၣ် 27 ဂၤညါ ဒီးအသံန့ၣ်အိၣ်စ့ၢ်ကီးဝဲဒၣ်, ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ပထံၣ်ဝဲဒၣ်လၢပယီၤသုးမီၤစိရိၤအပှၤသ့ၣ်တဖၣ် ပယီၤသုးဖိသ့ၣ်တဖၣ်န့ၣ် သံဝဲဒၣ်အါမးနီၤ, စစ်ကောင်စီနီၤ, ပယီၤသုးဖိသ့ၣ်တဖၣ်သံဝဲဒၣ်အါမး, ဒီးတၢ်ကဲထီၣ်အသးဒ်လဲၣ်န့ၣ်နီၤ, ပယီၤသုးဖိသ့ၣ်တဖၣ်သံဝဲဒၣ်ဒီဒူၣ်ဒီထၢ, ဒီးမ့မ့ၢ်ဝဲဒၣ်လၢနီၤ, ပကတဲတၢ်လဲၣ် သုးအစခါနီၤ, သုးအစခါလၢအအိၣ်ဝဲဒၣ်လၢကီၢ်ကရ့ၣ်ဖဲန့ၣ်နီၤ, ကီၢ်ကရ့ၣ်ဖဲန့ၣ်ဒၣ်ဝဲန့ၣ်နီၤ, တၢ်ပူထီၣ်ကဲထီၣ်ဝဲဒၣ်နီၤ, ဆူပူၤမူကဲထီၣ်ဝဲဒၣ်လၢ ပယီၤသုးစခါပူၤ ပယီၤသုးကလၢၤပူၤ ခီဖျိလၢနီၤ, ပယီၤသုးဖိသံဒီဒူၣ်ဒီထၢ အဖိအမါသ့ၣ်တဖၣ်န့ၣ် ပှၤတတဲပၠးအီၤတၢ်ဂ့ၤတၢ်မ့ၢ်တၢ်တီဘၣ်. အဃိသတးန့ၣ်နီၤ, ခဲအံၤန့ၣ်ပထံၣ်ဝဲဒၣ်လၢနီၤ, အဝဲန့ၣ်သုးမီၤစိရိၤသ့ၣ်တဖၣ်အံၤ အတၢ်ဃၣ်ကွံာ်အသးန့ၣ် ဘူးထီၣ်လံအဃိန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်သုတၢ်ဂ့ၢ်ဝဲန့ၣ်န့ၣ်လီၤ. ဒီးဖဲအံၤန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲဒၣ် လၢကီၢ်ကရ့ၣ်ဖဲန့ၣ် ခလရ 97 နီၤ, ပယီၤသုးကျိၤလၢအမ့ၢ်ဒၣ် ခလရ 97 သုးကလၢၤအပူၤဒၣ်ဝဲန့ၣ် တၢ်ပူထီၣ်လီထီၣ်ကဲထီၣ်ဝဲဒၣ်, ဒီးပယီၤသုးမီၤစိရိၤအဟံၣ်ဖိဃီဖိနီၤ, သုးဖိအဟံၣ်ဖိဃီဖိတနီၤန့ၣ် ဘၣ်တၢ်ဖီၣ်ဒၢဃာ်ဝဲဒၣ်အီၤန့ၣ်လီၤ. ဒီးတၢ်ကစီၣ်ဝဲအံၤသုကထံၣ်ဘၣ်ဝဲဒၣ်လၢ KIC လၢအမ့ၢ်ဒၣ် Karen Information Center ပာ်ဖျါထီၣ်ဝဲဒၣ် လၢကီၢ်ကရ့ၣ် ခီၣ်ချ့သုး ခလရ 97 သုးကလၢၤအပူၤဒၣ်ဝဲ စစ်ဆင်ရေးကွပ်ကဲမှုဌာနချုပ်နီၤ, သုးကလၢၤခိၣ်သ့ၣ် စကစ 12 လၢတၢ်ဒုးတၢ်ယၤပူၤန့ၣ်နီၤ, ပယီၤသုးသ့ၣ်တဖၣ်နီၤ, အရာရှိမ့ၢ်နီၤ, စံးတၢ်န့ၣ် သုးအသုးခိၣ်သုးနၢ်သ့ၣ်တဖၣ်, ဒီးလၢအသုးဖိသ့ၣ်တဖၣ်န့ၣ်နီၤ, ဘၣ်တၢ်ဖီၣ်န့ၢ်မ့ၢ်ဂ့ၤ, ဒီးသံမ့ၢ်ဂ့ၤနီၤ, ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်န့ၣ်နီၤ, ပယီၤသုးဖိအဟံၣ်ဖိဃီဖိသ့ၣ်တဖၣ်န့ၣ်နီၤ, သံကွၢ်ဝဲဒၣ်တန့ၢ်ဘၣ်ဝဲဒၣ်တၢ်စံးဆၢအမ့ၢ်အတီဘၣ်အဃိန့ၣ် အဝဲသ့ၣ်တဖၣ်နီၤ, အဝဲသ့ၣ်တဖၣ်ပူထီၣ်လီထီၣ်ဝဲဒၣ်ဒီးတၢ်ဖီၣ်ဃာ်ဝဲဒၣ်အီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ ခီၣ်ချ့ သုးကျိၤ 97 နီၤ, ခလရ 97 စကစ 12 နီၤ, အခိၣ်အနၢ်သ့ၣ်တဖၣ်လၢတၢ်ဒုးပူၤန့ၣ် သံဒီးဘၣ်တၢ်ဖီၣ်န့ၢ်နီၤ, ဒီးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ, တၢ်ကတိၤတၢ်တဲအါကဲထီၣ်ဝဲဒၣ် ပယီၤသုးအဟံၣ်ဖိဃီဖိတနီၤန့ၣ် ဘၣ်တၢ်ဖီၣ်ဃာ်ဝဲဒၣ် ဒ်သိးလၢတၢ်ကစီၣ်သ့ၣ်တဖၣ် သုတဟးထီၣ်ဝဲဒၣ်လၢတၢ်ချၢတဂ့ၤနီၤ, ဒ်န့ၣ်အသိးနီၤ, အဝဲန့ၣ် ပယီၤသုးသ့ၣ်တဖၣ်ဒီးယဲၢ်မ့ၢ်သ့ၣ်တဖၣ်နီၤ, စံးတၢ်န့ၣ် သုးမုၢ် စစ်သည်ယဲၢ်မ့ၢ်နီၤ, သုးမုၢ်သ့ၣ်တဖၣ် ဘၣ်တၢ်ထုးကွံာ်စ့ၢ်ကီးဝဲဒၣ် အတၢ်စုကဝဲၤန့ၣ် အိၣ်ဝဲဒၣ်စ့ၢ်ကီး စကစ 12 အခိၣ်နၢ်သ့ၣ်တဖၣ် လၢအဝဲသ့ၣ် အသုးကလၢၤပူၤဒၣ်ဝဲန့ၣ်နီၤ, တၢ်အ့ၣ်လိာ်သးကဲထီၣ်ဝဲဒၣ်, တၢ်အ့ၣ်လိာ်သးကဲထီၣ်ဝဲဒၣ် သုးမုၢ်သံၣ်ဘိ သုးဖိသ့ၣ်တဖၣ်နီၤ, အဟံၣ်ဖိဃီဖိသ့ၣ်တဖၣ် တဂၤဒီးတဂၤတၢ်ကတိၤအါလိာ်သး, ဒီးအတဲဝဲဒၣ်ဘၣ်ဃးဝဲဒၣ်လၢနီၤ, ဘၣ်ဃးဝဲဒၣ်လၢပှၤသုးဖိ, ပယီၤသုးမီၤစိရိၤအသုးဖိသ့ၣ်တဖၣ်သံန့ၣ်နီၤ, အသံဧါနီၤ, ဘၣ်တၢ်ဖီၣ်ဧါနီၤ, ဒ်န့ၣ်သ့ၣ်တဖၣ်န့ၣ် တၢ်တတဲပၠးဝဲဒၣ်အဝဲသ့ၣ်ဖျိဖျိဖျါဖျါဘၣ်အမဲာ်ညါနီၤ, တၢ်မၤလီၤဘၢဝဲဒၣ်နီၤ, တၢ်ကတိၤဒ်သိးအဝဲန့ၣ် ခိၣ်ခံခိၣ်လာ်တဲလၢ မ့ၢ်အဟးလီၤမၢ်နီၤ, ပှၤကတဟ့ၣ်ဝဲသ့ၣ် တၢ်စံးဆၢသ့ၣ်တဖၣ် တတဲာ်ဖျိဖျိဘၣ်, လၢတၢ်န့ၣ်အဃိန့ၣ်နီၤ, အဝဲသ့ၣ်တဖၣ် တူၢ်လိာ်ဝဲဒၣ်တန့ၢ်ဘၣ်, ခီဖျိလၢ ပှၤသုးဖိသံန့ၣ် ပှၤတတဲလၢသံဘၣ်, ပှၤဖီၣ်န့ၢ်န့ၣ် ပှၤတတဲလၢတၢ်ဖီၣ်န့ၢ်ဘၣ်, ပှၤတဲဝဲဒၣ်လၢအလီၤမၢ်ဒ်ဒ်ဘၣ်လီၤနီၤ. အဃိသတးန့ၣ်နီၤ, လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်တၢ်ကတိၤအါလိာ်သး ဒီးတၢ်အ့ၣ်လိာ်ကဲထီၣ်ဝဲဒၣ်, အဃိန့ၣ် ပယီၤသုးဟံၣ်ဖိဃီဖိတနီၤဘၣ်တၢ်ဖီၣ်ဃာ်ဝဲဒၣ်အီၤ, လၢခံန့ၣ်, လၢခံစ့ၢ်ကီးလၢအဝဲန့ၣ် အဝဲသ့ၣ်အသုးကျိၤခိၣ်သ့ၣ်ဒၣ်ဝဲ ဘၣ်တၢ်ထုးထီၣ်န့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ် လၢတၢ်ဘံၣ်တၢ်ဘၢအဂီၢ်န့ၣ် ဘၣ်တၢ်ထုးကွံာ်စ့ၢ်ကီးဝဲဒၣ်, ဒီးလၢအဝဲသ့ၣ်အသုးကျိၤပူၤန့ၣ်နီၤ အိၣ်တ့ၢ်ဝဲဒၣ်နီၤ ပှၤလၢအတဆူၣ်တချ့သ့ၣ်တဖၣ်, ဒီးပှၤလၢအလီၤဒ့လီၤတီၤသ့ၣ်တဖၣ်လီၤ. အဝဲန့ၣ်န့ၣ် တၢ်ကစီၣ်လၢ KIC ဒၣ်ဝဲနီၤ ပာ်ဖျါထီၣ်ဝဲဒၣ် တကးဒံးဘၣ် လၢအမြောက်ကုန်းလက်နက်ကြီးအဖွဲ့ဖဲန့ၣ်နီၤ လၢအအိၣ်ဝဲဒၣ်လၢ မြို့ပြင်လိုင်ဝ ဂျပန်ကုန်း တၢ်လီၢ်ဖဲန့ၣ် လၢ ပယီၤသုးကျိၤလၢအအိၣ်ဝဲဒၣ်လၢ အဝဲန့ၣ်သုးကလၢၤဝဲန့ၣ်အပူၤစ့ၢ်ကီး တၢ်တဒုးဟးထီၣ်စ့ၢ်ကီးဝဲဒၣ်အီၤလၢတၢ်ချၢဘၣ်. အဝဲန့ၣ်ပှၤလၢအဘူးဝဲဒၣ်ဒီး သုးအဟံၣ်ဖိဃီဖိသ့ၣ်တဖၣ်နၢ်ဟူထွဲဒီး အဝဲန့ၣ် ပှၤကတိၤတဆီဆီဒီးဟူထီၣ်သးလီၤဝဲဒၣ်. ဒ်န့ၣ်အသိးလၢ ကီၢ်ကရ့ၣ် ပယီၤသုးမီၤစိရိၤလၢ ခလရ 97 အသုးကလၢၤပူၤဖဲန့ၣ်စ့ၢ်ကီး လါမၢ်ၡး 11 သီအနံၤ လၢ KNU မုၢ်တြီၤဖၣ်ပူၤ သုးက့ယဲၢ်မဲၢ်ဝ့ၢ်တၢ်လီၢ်ဖဲန့ၣ်တဝဲ တၢ်ဒုးတၢ်ယၤကဲထီၣ်န့ၣ်နီၤ အဝဲသ့ၣ်န့ၣ်နီၤ ခလရ 97 တဝဲန့ၣ် အသံဝဲဒၣ်သၢဂၤနီၤ တၢ်ဖီၣ်န့ၢ်ဒၣ် 27 ဂၤ အဝဲန့ၣ် KNU မုၢ်တြီၤတၢ်ကစီၣ်ပာ်ဖျါထီၣ်ဝဲဒၣ်. ဒီးလၢလါမၢ်ၡး 14 သီအနံၤစ့ၢ်ကီး လၢ ခလရ 97 အဝဲန့ၣ်သုးကလၢၤလီၢ်ခံကီကွ့ဖဲန့ၣ် တၢ်နၢ်ဟူဝဲဒၣ်စ့ၢ်ကီး ကျိဖးဒိၣ်သ့ၣ်တဖၣ် ကျိဖိသ့ၣ်တဖၣ် သီၣ်ဝဲဒၣ်. ဒီးလၢလါမၢ်ၡး 15 သီအနံၤ ဟါလီၤခီ 3 နၣ်ရံၣ် စးထီၣ်ဝဲဒၣ်ဖဲန့ၣ်စ့ၢ်ကီး အဝဲသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် လၢတၢ်လီၢ်အသီလၢ ဂျပန်ကုန်း ကီၢ်ကရ့ၣ် ကမိုင်းကုန်း ယွၤသ့ၣ် တောင်ကျအင်းရွာ ဖဲန့ၣ်တဖၣ် အဝဲသ့ၣ်ခးလီၤစ့ၢ်ကီးဝဲဒၣ် ကျိဖးဒိၣ်န့ၣ်လီၤ. အဝဲအံၤန့ၣ် ပနၢ်ဟူဘၣ်ဝဲဒၣ်လၢ ပယီၤသုးမီၤစိရိၤသ့ၣ်တဖၣ် အဝဲသ့ၣ်တဖၣ်န့ၣ်နီၤ အပှၤသုးမုၢ်သံၣ်ဘိဒၣ်ဝဲ အပှၤသုးမုၢ်သံၣ်ဘိဒၣ်ဝဲ သံဝဲဒၣ်ထဲလဲၣ်နီၤ ဘၣ်ဒိဘၣ်ထံးဝဲဒၣ်ထဲလဲၣ် ဒီးတၢ်ဖီၣ်န့ၢ်ဝဲဒၣ်ထဲလဲၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်အုၣ်ကီၤလီၤ. ပယီၤသုးမီၤစိရိၤသ့ၣ်တဖၣ်န့ၣ် ပမ့ၢ်ဆဲးဒုးအီၤသပှၢ်တၢၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဟ့ၣ်ဃာ်န့ၢ်လီၤတံၢ်လီၤ. ခဲအံၤန့ၣ် တၢ်ဒုးတၢ်ယၤန့ၣ် တမ့ၢ်ထဲလီၤလၢကညီကီၢ်စဲၣ်ဘၣ်, လၢကီၢ်ပယီၤပူၤတၢ်လီၢ်တဘျုးတီၤဒီး PDF သ့ၣ်တဖၣ်စ့ၢ်ကီး အိၣ်ဝဲဒၣ်လၢတၢ်လီၢ်အါတီၤန့ၣ်နီၤ အဝဲပယီၤသုးမီၤစိရိၤသ့ၣ်တဖၣ်အတူၢ်ဝဲဒၣ်တနၢၤဘၣ်. အဝဲသ့ၣ်တဖၣ်အတၢ်စုကဝဲၤသ့ၣ်တဖၣ် မ့ၢ်အိၣ်ဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ် အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ အစိတ်ဓာတ်ရေးရာနီၤ အသးသဟီၣ်တပၤအီၤဒ်န့ၣ် တအိၣ်လၢၤဘၣ်. အသးသဟီၣ်တပၤအီၤဒ်န့ၣ်နီၤ ဟးဂီၤဝဲဒၣ်လံနီၤ. ဒီးဆူညါတခါန့ၣ်နီၤ လၢလါမၢ်ၡး 15 သီအနံၤန့ၣ်နီၤ ဘၣ်တၢ်ဖီၣ်န့ၢ်စ့ၢ်ကီးဝဲဒၣ်နီၤ ပယီၤသုးလွံၢ်ဂၤနီၤ အဝဲန့ၣ် KNLA ပာ်ဖျါထီၣ်စ့ၢ်ကီးဝဲဒၣ်တၢ်ဂ့ၢ်ဝဲန့ၣ်, ဒီးခဲအံၤန့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဃုစ့ၢ်ကီးဝဲဒၣ်နီၤ ပှၤသုးမုၢ်သံၣ်ဘိနီၤ တုၤဒၣ်လဲာ်လၢအဝဲသ့ၣ်တဖၣ်န့ၣ်နီၤ ကဘၣ်ဟ့ၣ်ဝဲဒၣ် training လၢ ပှၤလၢအကဲဝဲဒၣ်သီဘူၣ်သီခါသ့ၣ်မတၤသ့ၣ်နီၤ အဝဲသ့ၣ် train ဝဲဒၣ်လၢကဖီၣ်ထီၣ်တၢ်စုကဝဲၤန့ၣ်အိၣ်ဝဲဒၣ်နီၤ မ့ၢ်ဝဲဒၣ်တၢ်လီၤပျံၤဒိၣ်မး. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သုလၢ ဘၣ်ဃးဝဲဒၣ်လၢအဝဲန့ၣ် ပယီၤသုးမီၤစိရိၤတဝဲနီၤ ဘၣ်တၢ်ဖီၣ်န့ၢ်ဝဲဒၣ်လွံၢ်ဂၤ, ဒီးတၢ်ဂီၤလၢသုထံၣ်ဝဲအံၤန့ၣ် မ့ၢ်ဝဲဒၣ်ကျိဖးဒိၣ်နီၤ, ကျိဖးဒိၣ်လၢပယီၤသုးမီၤစိရိၤခးလီၤဝဲဒၣ်လၢကရံၣ်နံၣ်ကီၢ်စဲၣ်နီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်လၢနီၤ ဒူပျၢ်ယၤကီၢ်ရ့ၣ်ကီၢ်ကရ့ၣ် ဖဲန့ၣ် မြဝတီမြို့နယ် မီခံတၢ်လီၢ်ဖဲန့ၣ်န့ၣ် လါမၢ်ၡး 13 သီအနံၤ ပယီၤသုးလၢအကဲဝဲဒၣ်ဘိၣ်ကၠံနီၤ, ပယီၤသုးဖိနီၤဒီးဘိၣ်ကၠံ ခဲလၢာ်ခဲဆ့န့ၣ် လွံၢ်ဂၤတဝဲနီၤ, အဝဲသ့ၣ်တဖၣ် ဟဲထီၣ်ပှ့ၤအီၣ်ပှ့ၤအီတၢ်နီၤ, ယုၢ်သ့ၣ်တဖၣ်အိၣ်လၢအပူၤ ဟဲထီၣ်ဃုအီၣ်တၢ် ဖဲန့ၣ်န့ၣ်နီၤ KNLA ဖီၣ်န့ၢ်ဝဲဒၣ်, ဒီးခဲအံၤန့ၣ်နီၤ တၢ်ဖီၣ်ပာ်ဃာ်အီၤဒ်အမ့ၢ်ဝဲဒၣ်နီၤ အဝဲန့ၣ် စစ်သုံ့ပန် ဒ်န့ၣ်မ့ၢ်နီၤ, လၢမီခံစခန်းဖဲန့ၣ် ပယီၤသုးဖိသ့ၣ်တဖၣ်ဟဲနုာ်လီၤဝဲဒၣ်လၢသဝီပူၤနီၤ, ပယီၤသုးဖိလၢအသူၣ်လီၤသးလၢဖဲန့ၣ် အမ့ၢ်ဝဲဒၣ် ခမရ 555 နီၤ, ခီၣ်ချ့ ခလရ 32 နီၤ, 32 နီၤ, အစခန်းမှူးတဂၤ, ဒုစစ်ကြောင်းမှူးတဂၤနီၤ, ဒီးအဝဲန့ၣ်ပှၤသုးဖိခံဂၤလၢအဟံးန့ၢ်ဝဲဒၣ်ဘံၣ်ဘၢတၢ်ဘံၣ်တၢ်ဘၢနီၤ, security နီၤ, ဒီးခဲလၢာ်ခဲဆ့လွံၢ်ဂၤတဝဲန့ၣ်နီၤ, KNLA သုးရ့ၣ် 201 တဝဲနီၤ, ဖီၣ်န့ၢ်ဝဲဒၣ်အဝဲသ့ၣ်, ဒီးခဲအံၤန့ၣ် သုးရ့ၣ် 201 တဝဲန့ၣ်နီၤ, ဖီၣ်ပာ်ဃာ်ဝဲဒၣ်အီၤလၢနီၤ အဝဲသ့ၣ်သုးတၢ်လီၢ် အဝဲန့ၣ် သုးခိၣ်စီၤဘူဖီၣ် ပာ်ဖျါထီၣ်ဝဲဒၣ်, ဒီးတဲဒၣ်အဝဲသ့ၣ်ပာ်ဃာ်ဝဲဒၣ်ပှၤသ့ၣ်တဖၣ်န့ၣ်လၢတၢ်ဘံၣ်တၢ်ဘၢအလီၢ်, ဒီးအဝဲန့ၣ် စဲးစးဝဲဒၣ်အီၤဒ်သိး တၢ်သိၣ်တၢ်သီတၢ်ဘျၢအိၣ်အသိး, ဒီးအဝဲသ့ၣ်တီဖျါထီၣ်ဝဲဒၣ်လၢခိၣ်နၢ်က့, ဒီးခိၣ်နၢ်သ့ၣ်တဖၣ်ကမၤဝဲဒၣ်ဒ်လဲၣ်ဒ်လဲၣ်ဟီဒ်န့ၣ် အဝဲသ့ၣ်အိၣ်ခိးဝဲဒၣ်လၢခိၣ်နၢ်သ့ၣ်တဖၣ်အတၢ်ဆၢတဲာ်, ဒီးပှၤလၢအဖီၣ်အသ့ၣ်တဖၣ်န့ၣ် မ့ၢ်ဝဲဒၣ်ပယီၤသုးကျိၤနီၤ ခမရ 555 နီၤ ခမရ 555 လၢအဝဲဒၣ်လၢမီခံတၢ်လီၢ်ဖဲန့ၣ် ဒုစစ်ကြောင်းမှူးနီၤ မ့ၢ်အမံၤမ့ၢ်ဝဲဒၣ် ဇေယျာမင်း, ဒီးအပျဲၢ်တဝဲခံဂၤလၢအမ့ၢ်ဒၣ် ဒုတပ်ကြပ်ချစ်သူတဂၤ, ဒီးအဝဲန့ၣ် ခလရ 32 စခန်းမှူး ဗိုလ်ကြီးတဂၤ, ဒီးအပျဲၢ်တဂၤနီၤ ခဲလၢာ်ခဲဆ့လွံၢ်ဂၤတဝဲ, ဒီးလၢတၢ်လီၢ်ဖဲန့ၣ် ဝီၤလ့ၣ်မီခံတၢ်လီၢ်ဖဲန့ၣ် ကညီဒီကလုာ်စၢဖှိၣ်ကရၢ KNU သုးက့ 6 နီၤ တၢ်လီၢ်, ဒီး DKBA နီ မ့ၢ်ဝဲဒၣ်သုးက့ဃုတၢ်လီၢ်ဒီး DKBA တၢ်လီၢ်စ့ၢ်ကီး ဒီးခဲခဲအံၤန့ၣ်နီၤ ပယီၤသုးဖဲန့ၣ်နီၤ တၢ်ဒုးတၢ်ယၤကဲထီၣ်ဒီးပယီၤသုးတဖၣ်န့ၣ် အသူဝဲဒၣ်ကဘီယူၤသ့ၣ်တဖၣ်သ့ၣ်လၢဟဲခးလီၤတၢ်သ့ၣ်အိၣ် လၢလါမၢ်ၡး 11 သီအနံၤ KNU သုးက့ယဲၢ်တၢ်လီၢ်ဖဲန့ၣ် ပယီၤသုးကျိၤဒဝဲနီၤ ဘၣ်ဝဲန့ၣ် ဘၣ်တၢ်နုာ်လီၤခးဝဲသ့ၣ်လၢကျဲဘၢၣ်တီၤန့ၣ်နီၤ တၢ်ဖီၣ်န့ၢ်ဝဲဒၣ် 27 ဂၤ မၤန့ၢ်ဝဲဒၣ်တၢ်စုတၢ်ကဝဲၤဖးအါညါန့ၣ်လီၤ. ဒီးကပာ်ဖျါထီၣ်ဝဲဒၣ်သုဆူညါတခါန့ၣ်နီၤ တလါညါအံၤနီၤ တလါညါအံၤအတီၢ်ပူၤန့ၣ် တၢ်ဒုးတၢ်ယၤတၢ်မၤသးသ့ၣ်တဖၣ်ခဲလၢာ်ခဲဆ့အဂ့ၢ်အကျိၤလၢကညီကီၢ်စဲၣ် ဘၣ်မနုၤဃိလဲၣ် ပစဲဝံၤစါလၢ Russia Ukraine, Russia Ukraine ဘျီဒ်န့ၣ် ပသးပ့ၤနီၣ်တၢ်မၤသးလၢပထံလီၢ်ကီၢ်ပူၤ ပထံလီၢ်ကီၢ်ပူၤစ့ၢ်ကီးန့ၣ်နီၤ တၢ်မၤသးသအုးသပှီၤဒိၣ်မးနီၤ နကွၢ်ဝဲဒၣ်နီၤ အဝဲန့ၣ် ကျိဖးဒိၣ်သ့ၣ်တဖၣ်အံၤနီၤ ဒိၣ်ဒိၣ်မးလၢဘၣ်တၢ်ကွံာ်လီၤဝဲဒၣ်. အဃိသတးန့ၣ် ခဲအံၤန့ၣ် ကပာ်ဖျါထီၣ်န့ၢ်သု လၢတလါအတီၢ်ညါပူၤန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်န့ၣ် တၢ်မနုၤသ့ၣ်တဖၣ်မၤအသးန့ၣ်လဲၣ်. ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်ဖးပူၤကီၢ်ဆၣ်တၢ်လီၢ် မုၢ်တြီၢ် အဝဲန့ၣ် ကီၢ်ရ့ၣ်ဖးပူၤတၢ်လီၢ်တဝဲနီၤ သုးက့ယဲၢ် ဖဲန့ၣ်န့ၣ် တလါညါအံၤလါမၢ်ၡး ထီၣ်ဝဲဒၣ်တဝာ်တဝဲန့ၣ် ပယီၤသုးမီၤစိရိၤသ့ၣ်တဖၣ်ဒီး BGF သ့ၣ်တဖၣ်နီၤ ပှၤခံဖုန့ၣ်ပိာ်လိာ်သးခံ ဒီးလၢ KNU အဖီလာ် KNLA သ့ၣ်တဖၣ်နီၤ လၢအမ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဝဲ တၢ်ဒုးတၢ်ယၤကဲထီၣ်ဝဲဒၣ် တဘျုးဘျီညါ တၢ်ဒုးတၢ်ယၤကဲထီၣ်ဝဲဒၣ်အဘျီလၢအကယၤဘျဲၣ်ညါ ဒီးလၢပယီၤသုးမီၤစိရိၤတပၤန့ၣ် သံဝဲဒၣ် 90 ဘျဲၣ်ညါန့ၣ်လီၤ. အဝဲန့ၣ် တနံၤညါအံၤ သုးက့ယဲၢ်တၢ်ကစီၣ်ဒီးပာ်ဖျါထီၣ်ဝဲဒၣ် ဒီး လၢလါမၢ်ၡးထီၣ်ဝဲဒၣ် တသီအနံၤတုၤဝဲဒၣ်လၢ 16 သီအနံၤတဝဲ တၢ်ဒုးတၢ်ယၤကဲထီၣ်ဝဲဒၣ်လၢပယီၤသုးမီၤစိရိၤ BGF ဒီးအဝဲန့ၣ် သုးက့ယဲၢ်နီၤ KNLA သ့ၣ်တဖၣ်အဘၢၣ်စၢၤန့ၣ် ခဲလၢာ်ခဲဆ့န့ၣ် 167 ဘျီ တလါမးတအိၣ်ဘၣ်န့ၣ် တၢ်ဒုးကဲထီၣ်ဝဲဒၣ် 167 ဘျီ ဖဲန့ၣ်န့ၣ် BGF ဒီးပယီၤသုးမီၤစိရိၤတပၤန့ၣ် သံဝဲဒၣ် 54 ဒု ဒီးဘၣ်ဒိဘၣ်ထံးဝဲဒၣ်အဂၤ 40 န့ၣ်လီၤ. အဒု 40 န့ၣ်လီၤ. ဒ်န့ၣ်အသိး လၢတၢ်ဒုးတၢ်ယၤသ့ၣ်တဖၣ် ပယီၤသုးမီၤစိရိၤဒီး BGF သ့ၣ်တဖၣ် တၢ်သံတၢ်ပှၢ်အိၣ်အါအသိး လၢပသုးမုၢ်သံၣ်ဘိ KNLA တပၤစ့ၢ်ကီး တၢ်ဘၣ်ဒိဘၣ်ထံးအိၣ်စ့ၢ်ကီး တၢ်သံတၢ်ပှၢ်အိၣ်စ့ၢ်ကီး ပပှၤသုးမုၢ်သံၣ်ဘိတဝဲ ဘၣ်ဟ့ၣ်လီၤသးသမူနွံဂၤ ဒီးဘၣ်ဒိဘၣ်ထံးဝဲဒၣ် 16 ဂၤန့ၣ်လီၤ. အဃိသတးန့ၣ် တလါတလါန့ၣ် ပပှၤသုးမုၢ်သံၣ်ဘိသံဝဲဒၣ် ဃုဂၤနွံဂၤ ဃုဂၤနွံဂၤ ဘၣ်ဒိဘၣ်ထံးလၢအဆံအဆံဘျဲၣ်ညါ အဃိသတးန့ၣ် ပာ်သူၣ်ပာ်သးစ့ၢ်ကီးတၢ်ဂ့ၢ်ဝဲန့ၣ် လၢသုကမၤစၢၤဝဲဒၣ် သုပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်တက့ၢ်. အပူၤကွံာ်တလါန့ၣ် ဆှၢလီၤန့ၢ်ဝဲဒၣ်တၢ်မၤစၢၤလၢစ့ယိၤန့ၣ် လွံၢ်ကလး sorry လွံၢ်ကလးဒီးယဲၢ်မၢထဲန့ၣ်ညါန့ၣ်လီၤ. ဒီးဒ်န့ၣ်အသိးလၢပယီၤသုးတပၤစ့ၢ်ကီးန့ၣ် တၢ်မၤဟးဂီၤဝဲဒၣ်အဝဲသ့ၣ် အသုးကါန့ၣ် 12 ခိၣ်, အသုးကါန့ၣ် 12 ခိၣ်, ဒီး ကသ့ၣ်လၢအသူဝဲဒၣ်လၢတၢ်ဒုးအဂီၢ်န့ၣ် ခံဒု အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဒုးတၢ်ယၤကဲထီၣ်နီၤ ကစဲးပာ်ဖျါထီၣ်ဝဲဒၣ်သု, ဒီးဒ်သုထံၣ်ဝဲဒၣ်ဖဲအံၤ အဝဲအံၤန့ၣ်နီၤ မ့ၢ်ဝဲဒၣ်ကျိဖးဒိၣ်ဝဲအံၤ, ဒီးကျိဖးဒိၣ်ဝဲအံၤန့ၣ်နီၤ လီၤတဲာ်ဝဲဒၣ်လၢကရံၣ်နံၣ်ကီၢ်စဲၣ်နီၤ, ကရံၣ်နံၣ်ကီၢ်စဲၣ်ပူၤဝဲအံၤ ဆံးဆံးဖိလီၤ. ဘၣ်ဆၣ်ဒီးပယီၤသုးတဝဲန့ၣ်နီၤ တပျုာ်ဝဲဒၣ်အဝဲသ့ၣ်ခဲအံၤန့ၣ် ယကပျးန့ၢ်ဝဲဒၣ်သု လၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ ကရံၣ်နံၣ်ကီၢ်စဲၣ် ပယီၤသုးမီၤစိရိၤဝဲအံၤ ပညိၣ်ဝဲဒၣ်ပှၤကမျၢၢ်ဒၣ်ဝဲနီၤ, သုကွၢ်ဒီးသုကထံၣ်ဝဲဒၣ် အဃိသတးန့ၣ် သုထံၣ်ဧါ, တၢ်ဝဲအံၤန့ၣ် တမ့ၢ်ဝဲဒၣ်လၢ Ukraine ဘၣ်. မ့ၢ်ဝဲဒၣ်လၢကရံၣ်နံၣ်ကီၢ်စဲၣ် လၢပကီၢ်ပယီၤအပူၤ, အဃိသတးန့ၣ်နီၤ ထံဒိၣ်ကီၢ်လဲၢ်ပကွၢ်ဘျီဒ်န့ၣ် တဘၣ်သးပ့ၤနီၣ်လၢပကီၢ်ဖိဃဲပူၤတဂ့ၤ, ပကရံၣ်နံၣ်မ့ၢ်စ့ၢ်ကီးပှၤကညီဖိသ့ၣ်တဖၣ်လီၤ. ဒီးနကွၢ်စၢ်ဝဲ ပယီၤသုးမီၤစိရိၤခးလီၤဝဲဒၣ် ကျိဖးဒိၣ်သ့ၣ်တဖၣ်န့ၣ် အချံန့ၣ်နဲန့ၣ်ညါနီၤ. အဃိသတးန့ၣ် တၢ်တဖျၢၣ်န့ၣ် တဲဝဲဒၣ်လၢအတပိၢ်ဖးထီၣ်ဘၣ်, အလဲၤထီၣ်ဘူးဝဲဖးဒိၣ်ညါ, နကွၢ်စၢ်ဝဲအလီၤတဲာ်ဝဲဒၣ်တထံၣ်န့ၣ် ဟီၣ်ခိၣ်လီၤထၢၣ်ညါဒီး မ့ၢ်အလဲၤခူၣ်လီၤဝဲအမၤမနုၤလဲၣ်တသ့ၣ်ညါ, အလဲၤခူၣ်လီၤဝဲမ့ၢ် အလဲၤခူၣ်ထီၣ်ဝဲလဲၣ်အီၤဒ်န့ၣ်တသ့ၣ်ညါဘၣ်. ဘၣ်ဆၣ်ဒီးပကွၢ်ဝဲဒၣ်လၢတၢ်ဝဲအံၤဒ်လီၤပျံၤလီၤဖုးဖးဒိၣ်ညါ အဝဲအံၤန့ၣ် အချံကနဲကဲဃဲးထဲန့ၣ်ညါမ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်လၢကရံၣ်နံၣ်ကီၢ်စဲၣ်အပူၤ တမ့ၢ်ဝဲဒၣ်လၢ Ukraine ဘၣ်. အဃိသတးန့ၣ် ပဒိကနၣ်ထံဂုၤကီၢ်ဂၤတၢ်ကစီၣ်လၢ ပကပဲာ်ထံနီၤဖးတၢ်အဂီၢ်, ဘၣ်ဆၣ်ဒီးပတဘၣ်သးပ့ၤနီၣ်ဝဲဒၣ် ပထံလီၢ်ကီၢ်ပူၤတၢ်မၤသးသ့ၣ်တဖၣ်တဂ့ၤ. လီၤသးကညီၤဒိၣ်န့ၢ်ဒ်ထံဂုၤကီၢ်ဂၤ, ဘၣ်မနုၤဃိလဲၣ် ပတဒိးန့ၢ်ဘၣ်တၢ်မၤစၢၤဒ်ထံဂုၤကီၢ်ဂၤဘၣ်. ပှၤတဆှၢန့ၢ်ပှၤကျိချံပှၢ်သၣ် တၢ်စုကဝဲၤလၢအလီၤလိၣ်ဒီးအမံၤလယၤလၢအကယၤသ့ၣ်တဖၣ်ဘၣ်. ပကစၢ်ဒၣ်ဝဲဘၣ်ဂုာ်ဆၢထၢၣ်လိာ်သး, ပကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အၢတၢ်သီလၢအအိၣ်ဝဲဒၣ်လၢပထံလီၢ်ကီၢ်ပူၤလီၤ. ဒီးအဝဲအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုလၢ Free Burma Ranger အဖွဲ့တဝဲ လၢတၢ်ထုကဖၣ်မုၢ်နံၤန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ထုကဖၣ်လၢ ကရံၣ်နံၣ်ကီၢ်စဲၣ်မုၢ်နံၤန့ၣ် From here in Karenni State, thank you for praying with us on the Global Day of Prayer for Burma, March 13. I read this morning in First Corinthians that when one part suffers, we all suffer. When ဒီးဖဲအံၤန့ၣ် လါမၢ်ၡး 13 သီန့ၣ် မ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်တၢ်ထုကဖၣ်မုၢ်နံၤ, ဒီး Free Burma Ranger အဖွဲ့န့ၣ် ခဲအံၤန့ၣ် အဝဲသ့ၣ်လၢ video တခါအံၤန့ၣ် မ့ၢ်ဝဲဒၣ်လၢကရံၣ်နံၣ်ကီၢ်စဲၣ်, ဒီးအတဲဝဲဒၣ်လၢ ကရံၣ်သူးပာ်ဖျါထီၣ်ဝဲဒၣ်အသိးနီၤ, ပှၤမ့ၢ်ကွၢ်ဆၢၣ်မဲာ်ဘၣ်တၢ်တဂၤဂၤန့ၣ် One part rejoices, we all rejoice, and ပှၤကဲဒၣ်ဒ်သိး သးခုဃုာ်ဒီးပှၤလၢအသးခု, သးအုးဃုာ်ဒီးပှၤလၢအသးအုးမ့ၢ်နီၤ. From all over Burma, men and women are joining to stand with the people here who are suffering. So thank you for joining with us also. Thank you for praying and for supporting the people of Karenni State. Thank you for praying for all over Burma. We invited you again to join us on March 13th, Day of Prayer for Burma again. Thank you. God bless you. Thank you for praying and help our people. And God bless you all. Thank you very much for helping the IDPs here. God bless you all. Thank you all for praying for us here in Karenni. Over 170,000 people displaced here. People dying, wounded every day. This is May Ray, one of our rangers, wounded in the knee by a mortar round as he's trying to help people. Another one of our men was wounded, Kala. We've had a ranger killed, and many die and are wounded every day here. And it breaks my heart. Yesterday and today, I feel I could cry watching people flee again and again. And it's not just here, it's all over Burma, over 400,000 displaced. So please pray that the hearts of the dictators change, the army changes, and our hearts change. By Jesus' power, in his name we pray. Thank you so much. Thank you. God bless you all. Free Ranger, Free Burma Ranger. ဒီးလၢကီၢ်ပယီၤန့ၣ်နီၤ ပှၤဃ့ၢ်မှံဟးဖျိးသ့ၣ် ဒီဒူၣ်ကိးမုၢ်နံၤဒဲး ပှၤသံကိးမုၢ်နံၤဒဲးနီၤ. အဃိသတးန့ၣ် ပဃ့ဘါထုကဖၣ်လၢပှၤအၢပှၤသီအသးကဆီတလဲ ဃ့ဘါထုကဖၣ်နံၣ် 70 လံနီၤ. ထွံၣ်မ့ၢ်အလၢတဒ့န့ၣ် အသးတဆီတလဲဘၣ် မဲာ်ညါသးအၢထီၣ်အၢထီၣ်. ယနၢ်ဟူလၢတၢ်ကစီၣ်ယုၢ်ဝ့ၤဝီၤလၢအဝဲဘၣ်ဃံ cancer နီၤ. မ့မ့ၢ်လီၤတံၢ်ဒီး တၢ်ဝံတၢ်ကလၤ တၢ်အၢတၢ်သီတဒု မ့ၢ်လီၤမၢ်ကွံာ်လၢဟီၣ်ခိၣ်မဲာ်ဖံးခိၣ်ဒီးကဂ့ၤဖးဒိၣ်ညါ. ဒီးဖဲအံၤန့ၣ် ယထံၣ်ဝဲဒၣ်လၢ comment လၢဘၣ်ဃးဝဲဒၣ်လၢမုၢ်က အဝဲန့ၣ် ကျိဖးဒိၣ်ချံဝဲအံၤန့ၣ် တဲဝဲဒၣ်လၢအဝဲသ့ၣ်လဲၤခူၣ်ထီၣ်ဝဲ, ခူၣ်ထီၣ်ဝဲ 15 ပ့ၤလီၤလၢဟီၣ်ခိၣ်ဖီလာ်. အဃိသတးန့ၣ် ခူၣ်ထီၣ်ဝဲဒၣ်အိၣ် အဃိသတးန့ၣ် နကွၢ်စၢ်ဝဲန့ၣ် လၢအခးထီၣ်ဒၣ်န့ၣ် ကဲဒ်သိးနထံၣ်ဘူးလီၤမ့ၢ်ဧါလၢ သုးကါဖးဒိၣ်တခါန့ၣ် ဒီးမျိာ်သၣ် ကါလၢအခးထီၣ်ဝဲဒၣ်မျိာ်သၣ်တခါန့ၣ် အချံန့ၣ်နီၤ ဖးဒိၣ်ဆံးညါ နဆိကမိၣ်စၢ်ဝဲအံၤ တၢ်ဝဲအံၤန့ၣ် မ့ၢ်လီၤဘၣ်နသဝီပူၤတဖျၢၣ်ဒီး မ့ၢ်ပိၢ်ထီၣ်ဒီး မ့ၢ်ပိၢ်ထီၣ်ဒီးခွံကလးလီၤနီၤ. အဃိသတးန့ၣ် လီၤတဲာ်ညါ လီၤတဲာ်လၢဟီၣ်ခိၣ်ဖီလာ် 15 ပ့ၤညါ အဝဲသ့ၣ်လဲၤခူၣ်ထီၣ်ဝဲဒၣ် ဒီးခွံကလးလီၤ ခွံကလးလီၤ လဲၤဖီၣ်ဘူးဖးဘူၣ်ညါနီၤ. နကွၢ်စၢ်အံၤန့ၣ် အထီနဲသိးပှၤကညီဆၢထၢၣ်တဂၤနီၤ ဆိဒံးနီၤ. မ့မ့ၢ်ပှၤကညီယပူဒ်သိးယၤဒီး ယဖုန့ၢ်ဒံးအဝဲန့ၣ် ကျိဖးဒိၣ်တဖျၢၣ်န့ၣ်အချံဒံး လီၤသးအုးဒိၣ်မး တၢ်မၤသးလၢပထံလီၢ်ကီၢ်ပူၤဝဲအံၤ. Are those missile in Karenni? Yes. အကဲဝဲဒၣ်လၢကရံၣ်နံၣ်ကီၢ်စဲၣ်, ကရံၣ်နံၣ်ကီၢ်စဲၣ်ဆံးဆံးဖိလီၤနီၤ, ပယီၤသုးမီၤစိရိၤတပျုာ်ဝဲဒၣ်သပှၢ်လီၤ. နကွၢ်စၢ်လၢ အဝဲန့ၣ်တၢ်ပူထီၣ်လီထီၣ်ဝံၤပှဲၤလါလဲၣ်, ခံလါသၢလါထဲန့ၣ်လီၤနီၤ, ဝံၤလီၢ်ခံဘျီဃီတၢ်ဒုးစးထီၣ်တပယူာ်ဃီန့ၣ် တုၤလၢခဲအံၤန့ၣ် တပတုာ်နီတထံၣ် အဃိသတးန့ၣ် ဃ့ဘါထုကဖၣ်က့ၤနီၤ. Thanks to those who watch you YouTube, they waste their time on you, show a lot, also me. I don't understand your English, sorry. ကညီဖိဘၣ်ကွၢ်ဆၢၣ်မဲာ်တၢ်အါကံ တၢ်မၤသးလၢကီၢ်ပယီၤသ့ၣ်တဖၣ်ခဲလၢာ်ခဲဆ့ Ladies and gentlemen, very good morning and မင်္ဂလာပါ. Good morning. Morning, morning, ယောဟိ ဗုဒ္ဓဿ သီရိမတော အယံ ချိန်ကြီးစွာနေကြီးဆောင် မောင်ကလေးကမြည် ဒီအချိန်ဆိုလူဆုံးပြီး ရတဲ့ကိုင်းနဲ့လှုပ်သွားကြတဲ့ရွာသားများတို့သည် ဖိတ်စာကမ်းကမဖိတ်နေတော့ပါ တရွာလုံးလာပါ ပြိုဟိဖိတ်သည် မိကိုတိတ်ကြွကြပါပြို ဘာသာတွေမယိုင် ဒါဗုဒ္ဓဘာသာမြန်မာနိုင်ငံကွာ ဘာဆက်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 အောင်တုံးလဲကွာ လီပဲ တံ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  ကဲဘော်တွေမြင်သေးတော့ ခါဆိုင်ကိုဝင်နေပြီ PDF တွေကဝိုင်းထားပြီ အားလုံးဖာဖြစ်ပြီ မပြေးနဲ့လို့ မဆုံးမသားတွေ ဟဲ့ မင်းတို့ငါတို့ပြည်သူတွေဝိုင်းထားပြီ မပြေးနဲ့ တချုပ်က ဘယ်မှာသေနေလဲမသိ တရေးချင်းလုံးပြီးဖြစ်ပြီ ဒီဒီဒီ Arose, what would you want to be in future? Thank God. Yes, you. Thank God. I would like to be a therapist. Главнокомандующий, вам слово. မင်္ဂလာပါ. လေးစားအပ်ပါတဲ့ သဘာပတိကြီးနဲ့တကွ ဂုဏ်သရေရှိတဲ့ ဧည့်သည်တော်များခင်ဗျာ။ Are you comedy me? စာမတတ်ပေမတတ်ဘဲနဲ့ ခုနကလို တိုင်းပြည်ကိုအုပ်ချုပ်နေလို့တော့ ဘယ်လိုမှမရနိုင်။ ဟုတ်တယ်။ ဟုတ်ကဲ့ပါဆရာ။ ဆက်ပြီးတော့တော်လှန်နေပြီ။ ဟုတ်။ အဲ့ဒါနားလည်ဖို့လိုတယ်နော်။ ဟုတ်ကဲ့ပါဆရာ။ ကျွန်တော်တို့လည်းနားလည်တယ်။ ကျွန်တော်လည်းနားလည်သေးတယ်။ ဟုတ်ကဲ့ဆရာ။ အေးဆေးနေ။ ဟုတ်ကဲ့ပါ။ နိဂုံးချုပ်အနေနဲ့ပြောကြားလိုတာကတော့ ဒိၣ်မ့ၢ်တၢ်စွမ်း ကမ္ဘာလွှမ်း ငြိမ်းချမ်းကြပါစေ။ Okay, နမ့ၢ်နၢ်ပၢၢ်န့ၣ် နနၢ်ပၢၢ်လီၤ. Okay, ယထံၣ်ဝဲဒၣ်လၢ video ဟဲထီၣ်တခါလၢ ဃုသၣ်တအိၣ်လၢၤဘၣ် မနုၤမတၤဘျီဒ်န့ၣ် ယနၢ်ဟူဂၤဒီးလၢပှၤလဲၤပှ့ၤဃုသၣ်ဒီးဒူဒီးထၢဂၤဒီးလံ. ယတထံၣ်မး တၢ်ကစီၣ်ဟဲထီၣ်နီတခါ ယဆဲးကွၢ်န့ၣ် သုလဲၤထံၣ်ဖဲလဲၣ် ယတသ့ၣ်ညါဘၣ်. ယဆဲးကွၢ်စၢ်ဝဲ US food supply chain န့ၣ် everything is okay နီၤ. အဝဲန့ၣ် တၢ်ပှ့ၤဒိၣ်တခါလီၤ. တၢ်ပှ့ၤဒိၣ်တခါလီၤ နာ်က့သ့ၣ်မ့ၢ်နီၤ. သုဘၣ်မၤလိန့ၢ်သု lesson န့ၣ် တၢ်လၢ supply chain န့ၣ် နနၢ်ပၢၢ်လီၤမ့ၢ်ဧါ. ဃုသၣ်သ့ၣ်မတၤသ့ၣ်န့ၣ် သုလဲၤပှ့ၤန့ၢ်ဖုကန့ၣ်န့ၣ် အမ့ၢ်တလၢလၢၤဘၣ်န့ၣ် အပှ့ၤထီလီၤ. တၢ်ဘၣ်မနုၤဃိလဲၣ် ပှၤ order တၢ်ဖိဒၣ်လံန့ၣ် ပှၤ order တဘျီတဘျီ ပှၤဆါဝဲဒၣ်ပှဲၤအံၤပှဲၤအံၤမ့ၢ်ဧါ. ဒီးပှၤ order ဝဲပှဲၤန့ၣ်န့ၣ် နာ်က့သ့ၣ် နလဲၤပှ့ၤန့ၢ်ဖုန့ၢ်တီၢ်တဘျီဃီအတဲာ်ဒီဆံဝဲဒ်န့ၣ် အပှ့ၤထီၣ်ဝဲယၤ. အဃိသတးန့ၣ် အါစုအါဘျီန့ၣ် ပှၤလၢအမၤထီၣ်တၢ်ပှ့ၤန့ၣ်မ့ၢ်သုးကစၢ်လီၤ. အဃိသတးန့ၣ် ယထံၣ်ဝဲဒၣ်လၢပှၤတဲဒၣ်လၢအဝဲန့ၣ် ဟုသၣ်ပှ့ၤထီၣ် ဟုသၣ်တအိၣ်လၢၤဘၣ်မတၤဒ်ဧါ. ယတထံၣ်တၢ်ကစီၣ်ဟဲထီၣ်နီတခါမ့ၢ်န့ၣ် ယတထံၣ်မ့ၢ်လၢအဝဲန့ၣ် supply chain disrupt နီတခါမ့ၢ်န့ၣ် အဃိသတးန့ၣ် ယတနၢ်ပၢၢ်ဘၣ်. သုမ့ၢ်ထံၣ်ဒီး share န့ၢ်ယၤမ့ၢ်နီၤ, ယကနုာ်လီၤဒိကနၣ်ဒီး ယက verify အမ့ၢ်ဝဲဒၣ်အဘၣ်ဆံးအါလဲၣ် အတဘၣ်ဆံးအါလဲၣ် သုဘၣ်ပျံၤတၢ်တပျံၤတၢ်ဒ်တသ့ၣ်ညါဘၣ်မ့ၢ်နီၤ. အဃိသတးန့ၣ် okay တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ. ခဲအံၤန့ၣ် ယကလဲၤဝဲဒၣ်လၢတၢ်ကစီၣ်ဆူညါတခါလၢကပာ်ဖျါထီၣ်န့ၢ်ဝဲဒၣ် Ukraine ဒီး Russia တၢ်အိၣ်သးနီၤ, တပာ်ဖျါထီၣ်န့ၢ်သုအိၣ်တဘျုးသီလံ. ခဲအံၤန့ၣ် Russia တဝဲ invade ဝဲဒၣ် Ukraine ပှဲၤထီၣ်ဝဲဒၣ် 21 သီလံ. အဃိသတးန့ၣ် တၢ်မနုၤသ့ၣ်တဖၣ်မၤအသးလဲၣ်န့ၣ် ပကဒိကနၣ်စၢ်ကွၢ်နီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe ဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါတက့ၢ်.